Hello ယကိးဒံးနီၢ်ဂၤဒဲး, တနံၤညါအံၤန့ၣ်နီၤ, လါ September 25 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ်နီၤ ယကတဲပျးသုဘၣ်ဃးဝဲဒၣ်လၢနီၤ တၢ်ဟ့ၣ်လၤဟ့ၣ်ကပီၤဝဲဒၣ်နီၤ သုးခိၣ်ကျၢၢ်ဘီကၠီဟဲနီၤ လၢအမ့ၢ်ဝဲဒၣ်နီၤ ခိၣ်နၢ်တဂၤလၢအဆၢထၢၣ်ကျၢၤမူဆူဝဲဒၣ်လၢနီၤ ပှၤကမျၢၢ်အကျါနီၤ. ဒီးတနံၤညါအံၤဒၣ်ဝဲန့ၣ်နီၤ အဝဲန့ၣ် ပှၤကညီဒီးခိၣ်နၢ်တၢ်ကရၢကရိနီၤ လၢအအိၣ်ဝဲဒၣ်လၢနီၤ ထံဒိၣ်ကီၢ်လဲၢ်မ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤနီၤ အဝဲသ့ၣ်တဖၣ်ဘၣ်သကိးတၢ်နီၤ, ဒီးမၤဝဲဒၣ်တၢ်လၤတၢ်ကပီၤလၢ Zoom ပူၤနီၤ, ဒီးယနုာ်လီၤဒိကနၣ်ဝဲဒၣ်တပျၢ်နီၤ, အဝဲန့ၣ်တၢ်ရဲၣ်တၢ်ကျဲၤနီၤ ဒ်တၢ်မၤဝဲဒၣ်တၢ်ရဲၣ်တၢ်ကျဲၤညီနုၢ်အသိးဒ်န့ၣ်နီၤ အဝဲသ့ၣ်မၤဝဲဒၣ်လၢ Zoom နီၤ, ဒီးအိၣ်ဝဲဒၣ်ဒီးခိၣ်နၢ်သ့ၣ်တဖၣ်လၢနီၤ ကတိၤဒိနီၤ အဝဲန့ၣ် ပသုးခိၣ်ဒိၣ်အဝဲန့ၣ် ဘီကၠီဟဲနီၤ, ဒီးယဒိကနၣ်အီၤဒီးလီၤဝဲဒၣ်ဆံးအါလဲၣ် တသ့ၣ်ညါဘၣ် ယလီၤဘှံးနၢ်လီၤဘျးန့ၣ် ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲန့ၣ် အဝဲသ့ၣ်မၤဝဲဒၣ်တၢ်လၤကပီၤနီၤ, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၤကပီၤနီၤ, မ့ၢ်ဝဲဒၣ် ဖဲအံၤဒ်အကွဲးဝဲဒၣ်အသိး သုးမုၢ်ဒိၣ်ခိၣ်နၢ်ဖျိစိတၢ်လၤကပီၤနီၤ, တၢ်ဟ့ၣ်လၤကပီၤ သုးမုၢ်ဒိၣ်ခိၣ်နၢ်ဖျိစိ စီၤဘီကၠီဟဲ KNLA သုးရိၣ်မဲခိၣ်ခံဂၤတဂၤနီၤ, အဝဲအံၤန့ၣ် September 25 သီ 2021 နီၤ, ဒီးဘၣ်တၢ်ကရၢကရိဒုးမၤသကိးဝဲဒၣ်လၢ 1949 Spirit USA နီၤ, 1949 အသးတဟီၣ်နီၤ လၢအဝဲန့ၣ် USA နီၤ, ဒီးဖဲန့ၣ်န့ၣ်နီၤ အဝဲကွဲးလီၤဝဲဒၣ်လၢအကပၤဖဲန့ၣ်, ကနၣ်စးတၢ်ခဲအံၤန့ၣ် ယကွၢ်ဘူးတထံၣ်အီၤ, okay. 1949 သးသဟီၣ် လၢအဝဲန့ၣ် 6 လါဘၣ်အသီ 20 န့ၣ် အဝဲသ့ၣ်ဘိးဘၣ်ဒုးသ့ၣ်ညါဘိးဘၣ်ရၤလီၤဝဲနီၤ, စံးကညီဖိခဲလၢာ်လၢအအိၣ်ရၤလီၤသးလၢဟီၣ်ခိၣ်ဒီဖျၢၣ်, တၢ်ဂ့ၢ်တၢ်ဟ့ၣ်လၤဟ့ၣ်ကပီၤ သုးမုၢ်ဒိၣ်ခိၣ်နၢ်ဖျိစိ ဒ်တၢ်ဂ့ၢ်အဖျါလၢထးအသိး ပဝဲ 1949 သးသဟီၣ် ပသးအိၣ်ကွဲးမုာ်ဘၣ်သုဝဲကညီဖိကိးဂၤလၢအအိၣ်လၢဟီၣ်ခိၣ်ဒီဘ့ၣ် လၢသုကဟဲဒီးမၤလၤကပီၤသကိးဃုာ် ပတၢ်ဟ့ၣ်လၤဟ့ၣ်ကပီၤသုးမုၢ်ဒိၣ်ခိၣ်နၢ်ဖျိစိ တၢ်လၤကပီၤဆူသုးခိၣ်ရိၣ်မဲခိၣ်ကျၢၢ်ခံ စီၤဘီကၠီဟဲလၢအမ့ၢ်ကညီတၢ်ထူၣ်ဖျဲးသုးမုၢ်ဒိၣ် အဝဲအမူအံၤန့ၣ်လီၤ. တၢ်ဟ့ၣ်လၤဟ့ၣ်ကပီၤအတၢ်ရဲၣ်တၢ်ကျဲၤလၢပကမၤအီၤ လၢလီဟူဖျါ Zoom အပူၤ မုၢ်နံၤန့ၣ်နီၤ 25 သီ တၢ်ဆၢကတီၢ်န့ၣ် ဟါလီၤခီ 9 နၣ်ရံၣ်လၢ Eastern USA Time နီၤ, အဝဲအံၤန့ၣ်နီၤ ဒ်အဝဲသ့ၣ်ဘိးဘၣ်ရၤလီၤ ဒီးအဝဲသ့ၣ်မၤဝဲဒၣ်လံနီၤ, အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်လၤဟ့ၣ်ကပီၤနီၤ, ဒီးဖဲအံၤန့ၣ်ကွဲးလီၤဝဲဒၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်လၤကပီၤလၢအဝဲန့ၣ် ပကတဲတၢ်လဲၣ် တၢ်ပနီၣ်ဆိပျၢ်လၢအဝဲဟ့ၣ်လီၤဝဲနီၤ, ဖဲန့ၣ်ကွဲးလီၤဒၣ် Distinguished Leadership Award နီၤ, presented to General Saw Baw Kyaw Heh နီၤ, KNLA. We value and respect your exceptional skill နီၤ, ပပာ်လုၢ်ပာ်ပှ့ၤဝဲဒၣ်နီၤ, နတၢ်သ့တၢ်လၢ်လီၤဆီ leadership နီၤ, တၢ်ကဲခိၣ်ကဲနၢ်တီခိၣ်ရိၣ်မဲ and dedication နီၤ, ဒီးတၢ် ပတဲတၢ်လဲၣ်ဟ့ၣ်လီၤသးမ့ၢ်နီၤ. We are grateful for your service and together to ကီၢ်သူလ့ၤနီၤ, ပသးခုဝဲဒၣ်လၢနတၢ်ဟ့ၣ်လီၤသးမ့ၢ်နီၤ, လၢနတၢ်ဟ့ၣ်လီၤသးဝဲအံၤနီၤ, တပူၤဃီဆူကီၢ်သူလ့ၤနီၤ, လၢ 1949 နီၤ သးသဟီၣ် USA September 25 2021 နီၤ. အဝဲန့ၣ်မ့ၢ်တၢ်ဟ့ၣ်လၤဟ့ၣ်ကပီၤဝဲဒၣ်နီၤ, အဝဲန့ၣ်သုးခိၣ်ကျၢၢ် အဝဲန့ၣ်ဘီကၠီဟဲန့ၣ်လီၤနီၤ. အဃိန့ၣ်နီၤ အဝဲန့ၣ်သုထံၣ်ဝဲဒၣ်ဒ်လဲၣ်နီၤ, ယထံၣ်ဝဲဒၣ်လၢနီၤ တၢ်ဟ့ၣ်လၤဟ့ၣ်ကပီၤဝဲအကြၢးအဘၣ်ဝဲဒီးပသုးခိၣ်ကျၢၢ်လီၤနီၤ, အဝဲဒၣ်ဝဲဟ့ၣ်လီၤသးသပှၢ်တၢၢ်နီၤ, ဒီးလၢတၢ်ကီတၢ်ခဲနီၤ လၢတၢ်ဒံဝံၤဒံဝီၤဒံအဆၢကတီၢ်န့ၣ်နီၤ အဝဲဆၢထၢၣ်ဝဲဒၣ်ကျၢၤမူဆူလၢပှၤကမျၢၢ်အကျါနီၤ, ပာ်ဖျါထီၣ်ဝဲဒၣ်နီၤ ခိၣ်နၢ်အကံၢ်စီလၢပှၤကမျၢၢ်လိၣ်ဘၣ်ဝဲနီၤ, ဒီးပှၤအါဂၤလိၣ်ဘၣ်ဝဲနီၤ, အဃိသတးန့ၣ် တၢ်လၤကပီၤဝဲအံၤန့ၣ်နီၤ ကြၢးဒီးအီၤသပှၢ်တၢၢ်န့ၣ်လီၤနီၤ. ဒီးကလဲၤဝဲဒၣ်ဆူညါတခါန့ၣ်နီၤ ပှၤကညီဖိ တမ့ၢ်ထဲပှၤကညီဖိဘၣ် ပှၤဟဲလၢကီၢ်ပယီၤသ့ၣ်တဖၣ်အံၤနီၤ, မုၢ်နံၤဆၢကတီၢ်ခဲအံၤန့ၣ် မံၤဟူသၣ်ဖျါဝဲဒၣ်ဒိၣ်မးနီၤ, လၢအပူၤကွံာ်တစှၤသီဒ်န့ၣ်နီၤ ပှၤကညီဖိလၢ Missouri သ့ၣ်တဖၣ်နီၤ လဲၤခးအီၤလံာ်ပအီဖိတၢ်ဖိဒီး အဝဲန့ၣ် ကခါလီၤတူၢ်လီၤကလိာ်ညီဝဲ အဝဲန့ၣ် အမျိုးအတသ့ၣ်ညါဘၣ်နီၤ, အဝဲန့ၣ် ပ ကတဲတၢ်လဲၣ် ပှၤဟ့ၣ်တၢ်ပျဲဒီးခးဝဲတလၢကွံာ်နီၤ. အဃိန့ၣ် ပှၤလဲၤခးတၢ်သ့ၣ်တဖၣ်နီၤ ပလံၤမ့ၢ်ကဟ့ၣ်အီၤအဝဲန့ၣ် တၢ်ကမၣ်ဒ်လဲၣ်ဒ်လဲၣ်အီၤဒ်န့ၣ် ကအိၣ်ဒၣ်ဟီနီၤ. ဒီးမၤကါဒီးတခါနီၤ အဝဲန့ၣ်နီၤ ပှၤကီၢ်ပယီၤဖိစ့ၢ်ကီးလီၤနီၤ လဲၤခးသံနီၤ လဲၤခးတၢ်လၢအဝဲန့ၣ် supermarket ပူၤနီၤ အိးထီၣ်ဝဲဒၣ်ကျိမ့ၢ်နီၤ စံးတၢ်န့ၣ် လဲၤခးတၢ်အဃိန့ၣ်နီၤ ပှၤသံတဂၤနီၤ ဘၣ်ဒိဝဲဒၣ် 1400 ဘးယၤနီၤ ကဲထီၣ်ဝဲန့ၣ်နီၤ လၢကီၢ်အမဲရကၤလၢ Tennessee နီၤ supermarket Kroger supermarket ဖဲန့ၣ်နီၤ ကဲထီၣ်ဝဲဒၣ်နီၤ အဝဲန့ၣ်ပှၤကီၢ်ပယီၤဖိနီၤ ဟဲဝဲဒၣ်လၢ အမဲရကၤဒ်ပှၤဘၣ်ကီဘၣ်ခဲတဂၤအသိးနီၤ အဝဲန့ၣ်မ့ၢ်ဝဲဒၣ်ပှၤဆါဝဲဒၣ် sushi တဂၤမ့ၢ်နီၤ ဒီး တဲဝဲဒၣ်နီၤ လၢ September 23 သီအနံၤန့ၣ်နီၤ အဝဲလဲၤနုာ်လီၤခးတၢ်န့ၣ်နီၤ ပှၤသံဝဲဒၣ်တဂၤဒီး ဘၣ်ဒိဝဲဒၣ် 14 ဂၤနီၤ ဒီးအဝဲဒီးဝဲအကစၢ်ခးသံလီၤအသးစ့ၢ်ကီးလီၤနီၤ ဒီးအဝဲပှၤလၢအခးတၢ်တဂၤအံၤန့ၣ် အမံၤမ့ၢ်ဒၣ် ယူၤခ့ၣ်သၣ်နီၤ အဝဲန့ၣ်ပၢၤကီၢ်ပာ်ဖျါထီၣ်ဝဲဒၣ်နီၤ ဒီးလၢအပူၤကွံာ်န့ၣ် အမၤဝဲဒၣ်တၢ်လၢ sushi ဆိုင် လၢ Nashville ဖဲန့ၣ်နီၤ အကဲဒၣ် third party sushi ရောင်းသူ နီၤ စံးတၢ်န့ၣ် ဒ်သိးပှၤတ့လိာ်သး sushi ပှၤတ့ sushi ဘၣ် ပှၤလဲၤအိးထီၣ်ဝဲဒၣ်လၢပှၤ ဆိုင် ပူၤ ကန့ၣ်စးမ့ၢ်နီၤ လၢ license ဒ်န့ၣ်မ့ၢ်နီၤ third party sushi ရောင်းသူ နီၤ ဒီး ပှၤလၢအဘၣ်ဒိဘၣ်ထံးအကျါန့ၣ်နီၤ တဲဝဲဒၣ် ပှၤလၢအဘၣ်ဒိဘၣ်ထံးအကျါန့ၣ်နီၤ ပှၤလၢအကဲဝဲဒၣ်ပှၤမၤတၢ်လၢ ဆိုင် ဖဲန့ၣ်န့ၣ် အဂၤ 10 နီၤ ဒီးပှၤဟဲပှ့ၤတၢ်အကျါန့ၣ် ဘၣ်ဒိဘၣ်ထံးဝဲဒၣ်ယဲၢ်ဂၤမ့ၢ်နီၤ ဒီးပှၤလၢအဘၣ်ဒိဘၣ်ထံးအကျါန့ၣ် တနီၤနီၤန့ၣ်နီၤ တဲဝဲဒၣ် အိၣ်လၢတၢ်လီၤဘၣ်ယိၣ်မ့ၢ်နီၤ သးသမူတၢ်လီၤဘၣ်ယိၣ် ဒီးကသံၣ်သရၣ်ဘၣ်န့ၣ် ဘၣ်ကျဲးစၢးဂုာ်ဝဲဒၣ်သးသမူနီၤ လၢအဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်နီၤ ဒီးခဲအံၤန့ၣ် တဲဒၣ်လၢပှၤ ယူၤခ့ၣ်သၣ်ဝဲအံၤန့ၣ် အလဲၤခးတၢ်ဒ်န့ၣ်န့ၣ်နီၤ အတၢ်ပညိၣ်ဒ်လဲၣ်အီၤဒ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်နီၤ ဘၣ်ဆၣ်ဒီးနီၤ အဝဲန့ၣ်မ့ၢ်အလဲၤခးပှၤတဂၤဧါနီၤ အပညိၣ်ပှၤတဂၤဒ်လဲၣ်သ့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်နီၤ ဘၣ်ဆၣ်ဒီးအဝဲန့ၣ် သကိးလၢယမၤသကိးတၢ်နီၤ လၢအသ့ၣ်ညါဝဲဒၣ်တဂၤန့ၣ်နီၤ တဲဒၣ်လၢ ပှၤတဂၤအံၤန့ၣ် အမၤတၢ်လၢတၢ်လီၢ်ဖဲန့ၣ် ဒီးဒ်သိးမ့ၢ်ပှၤနီၢ်ဟးထီၣ်ကွံာ်တၢ်မၤနီၤ ဒီးတၢ်မၤပျိာ်ကွံာ်ဝဲဒၣ်ဒီးအသးတမံဘၣ်ဒီးအလဲၤခးဝဲနီၤ အဃိသတးန့ၣ် ကဘၣ်မ့ၢ်ကြီမ့တမ့ၢ်ဒ်တၢ်ခံသၢနမံပၢၢ်ထီၣ်ဒီး နတဲလီၤယကလဲၤခးလၢ sushi ဆိုင် ဒ်ကနၣ်ဒ်မ့ၢ်ဘၣ်နီၤ အဃိသတးန့ၣ် လီၤဂာ်လၢအသးတမံဝဲဒၣ်ဘၣ်နီၤ လၢအတၢ်ဖံးတၢ်မၤပျိာ်ဝဲဒ်န့ၣ်အဖီခိၣ်နီၤ မ့ၢ်တၢ်ကိၢ်တၢ်ဂီၤတၢ်မနုၤအဂၤအိၣ်တသ့ၣ်ညါဘၣ်နီၤ တၢ်သးဒိၣ်သးဖျိဧါနီၤ အဃိသတးန့ၣ်လဲၤခးဝဲဒၣ် တၢ်ကီတၢ်ခဲအိၣ်ဝဲဒၣ်အါမးလီၤနီၤ. အဝဲန့ၣ်ဖံသးပှၢ်ဝဲအံၤန့ၣ်နီၤ တဲဒၣ်အိၣ်အနံၣ် 200 နီၤ, အနံၣ် 200 လၢကီၢ်ပၤကံးစတၢၣ်နီၤ. အဃိသတးန့ၣ် လၢပျၢၤန့ၣ် ပှၤတဲလံာ်စီဆှံဝဲန့ၣ် ပှၤအိၣ်မူအနံၣ် 500 သ့ၣ်မတၤသ့ၣ် အိၣ်မူဒ်လဲၣ်တသ့ၣ်ညါဘၣ်နီၤ, တၢ်လီၤလိၣ်လီၤလးလီၤနီၤ. ဘၣ်ဆၣ်ဒီးဖံသးပှၢ်ဝဲအံၤန့ၣ်နီၤ မ့ၢ်ဝဲဒၣ်ဖံသးပှၢ်လၢ ပကတဲဘၣ်မးသးနံၣ်ပှၢ်ကတၢၢ်လီၤယဲနီၤ, အနံၣ် 200 ညါနီၤ, လၢအဝဲန့ၣ်ကီၢ်ပၤကံးစတၢၣ်. အဃိန့ၣ်တနံၤညါအံၤန့ၣ်နီၤ တၢ်ကစီၣ်န့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ကိးဂၤဒဲးနီၤ. သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ် comment နီၤ, subscribe စ့ၢ်ကီးဝဲဒၣ်လၢ channel ဖီလာ်နီၤ. နၤလၢဂ့ၤကိးဂၤဒဲးနီၤ, မ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်.